Hello ဒီပုၢ်ဝဲၢ်သ့ၣ်, ခဲအံၤန့ၣ် ယကတဲပၠးဝဲဒၣ်သုတၢ်လၢအရ့ဒိၣ်ဝဲဒၣ်ဒိၣ်မးတခါ, ဒီးတၢ်ဝဲအံၤန့ၣ်နီၤ သုမ့ၢ်ကဲဝဲဒၣ် homeowners နီၤ ပှၤအိၣ်ဒီးဟံၣ်ဒီးဃီ, ဒီးသုမ့မ့ၢ်ဝဲဒၣ်ပှၤလၢအအိၣ်ဝဲဒၣ်ဒီးတၢ်သူၣ်ထီၣ်နီၤ properties သ့ၣ်တဖၣ်န့ၣ် သုကြၢးဒိကနၣ်ဝဲဒၣ်. ဘၣ်မနုၤဃိလဲၣ်, ဘၣ်သ့ၣ်သ့ၣ်နတလဲၤခီဖျိဘူးဘၣ်ဒံးဘၣ်, ဘၣ်ဆၣ်ဒီးတၢ်ဝဲအံၤန့ၣ်ကဲထီၣ်ဝဲဒၣ်အါမးလၢကီၢ်အမဲရကၤပူၤ, ဒီးမ့ၢ်ဝဲဒၣ်တၢ်ကီတၢ်ခဲတခါ တုၤလၢဟံၣ်ကစၢ်ဒၣ်လဲာ်န့ၣ် ကဲထီၣ်ဝဲဒၣ် homeless သ့ဝဲဒၣ်. လၢတၢ်န့ၣ်အဃိန့ၣ် ဒိကနၣ်ဝဲဒၣ်, ဒီးဒ်သိးနဒီသဒၢလိာ်သး ဒီးနတြီဆၢဝဲဒၣ်တၢ်ဝဲအံၤ သုတကဲထီၣ်ဒီးနၢ်တဂ့ၤအဂီၢ်မ့ၢ်ဂ့ၤ, ဒီးဒ်သိးအမ့ၢ်ကဲထီၣ်ဘၣ်ဖုးဒီးနီၤ န right အိၣ်ဝဲဒၣ်ဒ်လဲၣ် ဒီးနကဘၣ်ဘှါရှဲဝဲဒၣ်ဒ်လဲၣ် နကသ့ၣ်ညါဝဲဒၣ်အဂီၢ်န့ၣ်လီၤ. အဃိန့ၣ် ဒီပုၢ်ဝဲၢ် နမ့ၢ်ဆိကမိၣ်လၢယ channel ဝဲအံၤ နဒိကနၣ်ကဲတၢ်ဘျုးတၢ်ဖှိၣ်, ဒီးနမၤလိန့ၢ်ဘၣ်အါထီၣ်တၢ် ဒီးနမ့ၢ်တ subscribe ဘၣ်ဒံးဘၣ်န့ၣ် subscribe ဘၣ်ခဲအံၤန့ၣ်တက့ၢ်. နမ့မ့ၢ်ပှၤလၢအကွၢ်ဝဲဒၣ်ဆိကတၢၢ်တဘျီန့ၣ်နီၤ subscribe စ့ၢ်ကီး ဒီး follow Facebook page စ့ၢ်ကီးန့ၣ်တက့ၢ်. ဒီးယကတဲပၠးဝဲဒၣ်သုတၢ်ဂ့ၢ်ဝဲအံၤန့ၣ်နီၤ စးထီၣ်ဝဲဒၣ်လၢပှၤလၢအလဲၤခီဖျိဘူးဝဲဒၣ်တၢ် အိၣ်ဝဲဒၣ်အါမး ဘၣ်ဆၣ်ဒီးယကတဲပၠးသုလၢအကျါနီၤ တဂၤခံဂၤ, ဒီးပှၤဆိကတၢၢ်တဂၤလၢအလဲၤခီဖျိဘၣ်တၢ်ဝဲအံၤန့ၣ် အမံၤမ့ၢ်ဒၣ် Daniel Thomas. Daniel Thomas န့ၣ် အိၣ်ဝဲဒၣ်လၢ Louisville, Kentucky ဖဲန့ၣ်. အဝဲမ့ၢ်ပှၤတဂၤလၢအသးဂ့ၤဝဲဒၣ်ဒိၣ်နီၢ်မး အဃိသတးန့ၣ် တနံၤတဝဲန့ၣ် အဝဲအသကိးလၢအမံၤမ့ၢ်ဒၣ် Amy ဒီး Amy အတဲာ်တီလၢအမံၤမ့ၢ်ဒၣ် Tyler န့ၣ် အကါဟးဂီၤ. အဃိသတးန့ၣ် Daniel တဝဲန့ၣ် တဲဝဲဒၣ်နီၤ ပှၤခံဂၤန့ၣ်နီၤ နကါဟးဂီၤအဃိသတးန့ၣ်နီၤ နကလဲၤတၢ်က့ၤတၢ်လၢနလိၣ်လဲၤက့ၤလဲၤန့ၣ်နီၤ နလဲၤတတုၤဘၣ်လၢတၢ်န့ၣ်အဃိန့ၣ်နီၤ နမ့ၢ်အဲၣ်ဒိးဘှီဘၣ်နကါလၢအဝဲန့ၣ် driveway မ့ၢ်နီၤ ဒ်သိးဟံၣ်မဲာ်ညါန့ၣ် အိၣ်ဝဲဒၣ်ဒီး ကါဟဲက့ၤထီၣ်ပှၤပာ်ကါလီၢ်ဖဲန့ၣ်မ့ၢ်ဧါ, နမ့ၢ်အဲၣ်ဒိးဘှီဘၣ်ဒီးဟ့ၣ်ဝဲဒၣ်တၢ်ပျဲလၢအကဘှီဘၣ်ဝဲဒၣ်အကါနီၤ လၢ driveway ဖဲန့ၣ်ဒၣ်ဝဲ. ဒီး Daniel Thomas န့ၣ် အသးဂ့ၤနီၤ ဒီးတဲဝဲဒၣ် Amy ဒီး Tyler တဝဲနီၤ နသုမံဝဲဒၣ်လၢ garage ပူၤသ့နီၤ. ဒီးဖဲန့ၣ်န့ၣ် ပှၤဒီတဲာ်တီခံဂၤလၢအကဲဒၣ် Daniel အသကိးတဝဲန့ၣ် အဝဲသ့ၣ်မံဝဲဒၣ်လၢ garage ပူၤ ဒီးဘှီဝဲဒၣ်အကါ, ဘၣ်ဆၣ်ဒီးနီၤ ဘှီဘၣ်ဝဲဒၣ်အကါန့ၣ် တဝံၤထီၣ်ထီၣ်ဘၣ် ဒီးလၢတၢ်ဂ့ၢ်အါမံၤတဝဲန့ၣ် အဝဲအိၣ်ဝဲဒၣ်လၢ Daniel Thomas အ garage ပူၤန့ၣ်နီၤ ထီၣ်ဘၣ်ဝဲဒၣ်လၢအလါ ဒီးဖဲန့ၣ်န့ၣ်နီၤ တကးဒံးဘၣ်န့ၣ်နီၤ Amy ဒီး Tyler န့ၣ် လဲၤပှ့ၤဝဲဒၣ်သီၣ်ဘျီဒ်န့ၣ်နီၤ ဃဲးလီၤကွံာ်ဝဲဒၣ် Daniel အ garage အသီလၢအအိၣ်ဘၣ်စၢၤတဖျၢၣ်န့ၣ် ဒီးဆီတလဲဝဲဒၣ်. ဖဲန့ၣ်န့ၣ် Daniel တဲဝဲဒၣ် ဘၣ်မနုၤဃိနသုဆီတလဲဝဲဒၣ် garage အသီလဲၣ်နီၤ. ဘၣ်ဆၣ်ဒီးနီၤ ပှၤခံဂၤန့ၣ်ကဲဒၣ်ပှၤလၢအဲၣ်ဒိးဟံးန့ၢ်ဝဲဒၣ်တၢ်ခွဲးတၢ်ယာ်နီၤ take benefit ဝဲဒၣ်လၢ Daniel အတၢ်သူၣ်ဂ့ၤသးဝါအဖီခိၣ် ဒီးအဝဲသ့ၣ်ဆီတလဲဝဲဒၣ် garage အသီနီၤ. တကးဒံးဘၣ်န့ၣ်နီၤ အဝဲသ့ၣ်အိၣ်ဝဲဒၣ်ဖဲန့ၣ်ထီၣ်ဘးလၢ 3 လါဘျီဒ်န့ၣ် Daniel တဝဲန့ၣ် နီၢ်စံၣ်လီၤဝဲဒၣ်အီၤန့ၣ် နီၢ်စံၣ်လီၤဝဲဒၣ်အီၤတန့ၢ်ဘၣ်. ဖဲန့ၣ်တဝဲန့ၣ် Daniel တဝဲန့ၣ်နီၤ မၤဝဲဒၣ်တဘၣ်ဘၣ်. ဘၣ်မနုၤဃိလဲၣ် ပှၤခံဂၤ Amy ဒီး Tyler န့ၣ် တမ့ၢ်ဝဲဒၣ်ပှၤလၢအငါဝဲဒၣ် Daniel အတၢ်လီၢ်တၢ်ကျဲဒီးအိၣ်ဒီးအဝဲန့ၣ် rent agreement စာချုပ် ကန့ၣ်ဘၣ်. ဘၣ်ဆၣ်ဒီး Daniel ဆိကမိၣ်ဝဲဒၣ်လၢနီၤ အကနီၢ်စံၣ်လီၤဝဲဒၣ်ပှၤခံဂၤအံၤန့ၣ် နီၢ်စံၣ်လီၤဝဲဒၣ်တန့ၢ်ဘၣ်. ပှၤခံဂၤအံၤန့ၣ်နီၤ ကနီၢ်စံၣ်လီၤဝဲဒၣ်အဂီၢ် ကဘၣ်မၤဝဲဒၣ်ဒ်လဲၣ်. ဒီး Daniel န့ၣ် လဲၤဝဲဒၣ်လၢအဝဲန့ၣ် ကွီၢ်ဘျီၣ်ဒီးလဲၤ file ဝဲဒၣ် eviction notice နီၤ, eviction စံးတၢ်န့ၣ်နီၤ ပှၤနီၢ်စံၣ်လီၤနၤလၢဟံၣ်စၢ်န့ၣ်မ့ၢ်နီၤ. ဘျီဖဲလၢ Daniel လဲၤ file ဝဲဒၣ် eviction ဒီးနီၤ ဒုးသ့ၣ်ညါဝဲဒၣ် Amy ဒီး Tyler လၢနီၤ အဝဲကဘၣ်စံၣ်လီၤဝဲဒၣ်. ဖဲန့ၣ်န့ၣ် Amy ဒီး Tyler တဝဲန့ၣ်နီၤ အ့ၣ်လိာ်ဝဲဒၣ်သးဒီး Daniel ဒၣ်ဝဲနီၤ. အဃိသတးန့ၣ် ပှၤဒ်န့ၣ်အိၣ်ဝဲဒၣ်နီၤ တမ့ၢ်အဟံၣ်ဃီတၢ်လီၢ်တၢ်ကျဲဘၣ်. ဘၣ်ဆၣ်ဒီးဟဲထီၣ်အိၣ်ဝဲန့ၣ် ပယီၤကိးလၢလူၤဘါဝၣ်မ့ၢ်နီၤ ပတဲတၢ်လဲၣ် အဝဲန့ၣ် တမျၢ်ထီၣ်လၢပှၤဟံၣ်ဒီးဒူန့ၢ်ဟံၣ်ကစၢ်ယါန့ၣ် စးမ့ၢ်နီၤ. ဘျီဒ်န့ၣ် ဖဲလၢ Daniel file ဝဲဒၣ် eviction န့ၣ် ပှၤခံဂၤန့ၣ် အ့ၣ်လိာ်သးဒီး Daniel တဲအါဝဲတၢ်ဒီးအီၤတကးဒံးဘၣ်န့ၣ် အဝဲသ့ၣ်လဲၤ file ဝဲဒၣ် emergency protection နီၤ ဂ့ၢ်ဂီၢ်အူတၢ်ဒီသဒၢ, ဒီးဂ့ၢ်ဂီၢ်အူတၢ်ဒီသဒၢဝဲန့ၣ်န့ၣ် Daniel တဝဲန့ၣ် ဘၣ်အိၣ်စီၤစိဝဲဒၣ် Amy ဒီး Tyler န့ၣ် အပ့ၢ် 500. ဒီးဖဲအံၤန့ၣ် တၢ်မနုၤကဲထီၣ်သးလဲၣ်နီၤ Daniel တဝဲန့ၣ် တန့ၢ်ဘၣ်က့ၤအဟံၣ်ဘၣ်အမဲာ်ညါ, ပှၤဒီတဲာ်တီခံဂၤလၢအမၤစၢၤဝဲန့ၣ် တစံၣ်လီၤလၢအဟံၣ်ပူၤဘၣ်အမဲာ်ညါ, ခဲအံၤန့ၣ် အဝဲဘၣ်စံၣ်လီၤဝဲဒၣ်လၢအဟံၣ်နီၤ. Daniel အကစၢ်တဝဲ ကဲထီၣ် homeless ခီဖျိလၢအဝဲအိၣ်ဘူးဝဲဒၣ်ဒီးပှၤခံဂၤန့ၣ် တန့ၢ်ဘၣ်လၢတၢ်ဘျၢအဖီခိၣ်. အဃိသတးန့ၣ်နီၤ Daniel တဝဲန့ၣ်နီၤ ဃ့ဝဲဒၣ်တၢ်မၤစၢၤနီၤ တဲဝဲဒၣ်နီၤ လၢပှၤခံဂၤဝဲအံၤန့ၣ် ဟံးန့ၢ်တၢ်ခွဲးတၢ်ယာ်လၢအဝဲအဖီခိၣ်အဃိန့ၣ် အဝဲအနီၢ်ကစၢ်ကဲထီၣ်ဝဲဒၣ် homeless. ဒီးဒီပုၢ်ဝဲၢ်တၢ်ဒ်အံၤန့ၣ် ကဲထီၣ်သ့ဧါ, ကဲထီၣ်သ့, အိၣ်ဝဲဒၣ်အါမးလၢကီၢ်အမဲရကၤပူၤနီၤ, ဒီးလီၤဆီဒၣ်တၢ်လၢ Chicago သ့ၣ်နီၤ, လၢ Florida သ့ၣ် နၢ်ဟူဝဲဒၣ်ဟံၣ်တနီၤန့ၣ်နီၤ, ပှၤလဲၤထီၣ်အိၣ်ဝဲဒၣ်ဒီးတစံၣ်လီၤလၢၤဘၣ်ဒီး ပှၤနီၣ်စံၣ်လီၤဝဲဒၣ်တန့ၢ်လၢၤဘၣ်. ဒီးဟံၣ်တဖျၢၣ်န့ၣ်နီၤ, ဒီပုၢ်ဝဲၢ်နကသံကွၢ် တမ့ၢ်ဝဲဒၣ် Daniel အသၣ်ယၤ, မ့ၢ်, ဒီးအလဲၤမၤန့ၢ်က့ၤဝဲဒၣ်တသ့ယၤ, သ့, ဘၣ်ဆၣ်ဒီးကဘၣ်လဲၤထီၣ်ရူထီၣ်သ့ဝဲဒၣ် ဒီးကတံာ်တာ်ဝဲဒၣ် ဒီးကလၢာ်ဝဲဒၣ်စ့အါမးန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်ကဲထီၣ်ဒၣ်တၢ်ကီတၢ်ခဲဒ်အံၤ, ဒီးဘၣ်မနုၤဃိလဲၣ်နီၤ, ပှၤလၢအဟးထီၣ်အိၣ်ဝဲဒၣ်လၢပှၤဟံၣ်ပှၤဃီ, ဒီးတလီၤဟံၣ်လၢဃီလဲစ့ၢ်ကီးဘၣ်, တမ့ၢ်လၢအဆိလီၤစးဆိစ့ၢ်ဘၣ်, နနီၣ်စံၣ်လီၤလၢတန့ၢ်စ့ၢ်ကီးဘၣ်နီၤ, ပှၤဒ်သ့ၣ်တဖၣ်န့ၣ် ပှၤကိးဝဲဒၣ်လၢ squatters နီၤ, squatters. အဃိသတးန့ၣ် Amy ဒီး Tyler န့ၣ် အကဲဒၣ် squatters နီၤ, စးထီၣ်လၢအဝဲသ့ၣ်ဘှီကါလၢအသကိး driveway ပူၤ အတၢ်ပျဲအိၣ်လၢ garage ပူၤန့ၣ်နီၤ, အဝဲသ့ၣ်လဲၤဝဲဒၣ်ဒီးဆီတလဲဝဲဒၣ်အဝဲန့ၣ် အ address နီၤ, လၢအဝဲန့ၣ် Daniel address တကးဒံးဘၣ်န့ၣ်နီၤ, ထီထီၣ်ဝဲဒၣ် internet သ့ၣ်မတၤသ့ၣ်ဒ်နီၤ, ထဲန့ၣ်ညါနီၤ. အဃိသတးန့ၣ်နီၤ, အဝဲအံၤန့ၣ်နီၤ, တၢ်ကဲထီၣ်ဝဲဒၣ်ဒ်န့ၣ်သ့, ဒီးယကရှဲပၠးထီၣ်ခဲကိး ယကတဲပၠးသုအဒိခံခါတခါနီၤ. ဒီးပှၤတဂၤဝဲအံၤန့ၣ် မ့ၢ်ဒၣ်ပှၤကဲဒိၣ်နီၤ, အဝဲအိၣ်ဝဲဒၣ်လၢ Florida, ဒီးအဟံၣ်တဖျၢၣ်န့ၣ်နီၤ, အပှ့ၤအလုၢ်အပှ့ၤကအိၣ်ဝဲဒၣ်လၢတကကွဲၢ်ညါနီၤ, ဒီးဖဲန့ၣ်န့ၣ် ဟံၣ်ကစၢ်တဂၤအံၤန့ၣ် အဝဲလဲၤတၢ်က့ၤတၢ်လၢထံဂုၤကီၢ်ဂၤ, ဘၣ်ဆၣ်ဒီးဖဲလၢအလဲၤတၢ်က့ၤတၢ်အခါန့ၣ် အဟံၣ်ပူၤဃီပူၤဒၣ်ဝဲန့ၣ် တၢ်လိၣ်မၤဘၣ်မၤလဲနီၤ, ဘှီဂ့ၤထီၣ်န့ၣ်အိၣ်ဝဲဒၣ်အဃိန့ၣ် အဝဲငါဝဲဒၣ်ပှၤတဂၤ လၢကဘှီဘၣ်ဝဲဒၣ်တၢ်ဆံးအတဲာ်သ့ၣ်တဖၣ်လၢအဟံၣ်ပူၤဃီပူၤ. ဘၣ်ဆၣ်ဒီးနီၤ, ဟံၣ်ကစၢ်တဂၤန့ၣ်နီၤ, အလဲၤလၢထံဂုၤကီၢ်ဂၤန့ၣ် တံာ်တာ်ဝဲဒၣ် လွံၢ်လါယဲၢ်လါဒၣ်ဝဲ, တုၤမ့ၢ်လၢအဟဲက့ၤအီၤဒ်န့ၣ် ပိာ်ခွါတဂၤလၢအမၢဝဲဒၣ်လၢအဘှီဘၣ်ဘှီလ့တၢ်တဂၤန့ၣ် ထီၣ်အိၣ်ဝဲဒၣ်လၢအဟံၣ်ပူၤ, ထီၣ်အိၣ်ဝဲဒၣ်လၢအဟံၣ်ပူၤဒီး အဝဲနီၣ်စံၣ်လီၤဝဲဒၣ်တန့ၢ်လၢၤဘၣ်နီၤ. ခီဖျိလၢ squatters န့ၣ် အိၣ်ဝဲဒၣ် right နီၤ. အဃိန့ၣ် squatters ဒၣ်ဝဲန့ၣ် တမ့ၢ်အငါအိၣ်ဟံၣ် တမ့ၢ်အ site လီၤဘၣ်, ဘၣ်ဆၣ်ဒီးနီၤ, လၢတၢ်ဘျၢဖီခိၣ်န့ၣ် အိၣ်ဝဲဒၣ်သ့ဝဲဒၣ်လၢကျဲဒ်လဲၣ်နီၤ. ဒီပုၢ်ဝဲၢ်ဒိကနၣ်တၢ်စုကဝဲၤဒၣ်လၢ အမဲရကၤနီၤ, tenant rights တၢ်သိၣ်တၢ်သီတၢ်ဘျၢန့ၣ် အိၣ်ဝဲဒၣ်ဒ်အံၤနီၤ. ပှၤတဂၤဂၤလၢအမ့ၢ်အိၣ်ဝဲဒၣ်လၢ ဟံၣ်တဖျၢၣ်န့ၣ်နီၤ, တၢ်လီၢ်တၢ်ကျဲတခါန့ၣ် အါန့ၢ်ဒံးအသီ 30 ဘျီဒ်န့ၣ် တဲဒၣ်လၢနနီၣ်စံၣ်လီၤန့ၢ်ဆူၣ်ဝဲဒၣ်အီၤတန့ၢ်ဘၣ်. ခီဖျိလၢနီၤ, လီၤဂာ်ဝဲဒၣ်လၢဒ်သိးအတၢ်ဘၣ်ထွဲဒီး အိၣ်ဝဲဒၣ်ဖဲန့ၣ်ယံာ်လံ ဆါန့ၣ်အပိာ်စၢ်မ့ၢ်နီၤ. အဃိသတးန့ၣ် squatter rights အိၣ်ဝဲဒၣ်နီၤ, လၢဟံၣ်ကစၢ်ဒၣ်ဝဲလၢဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒ်န့ၣ် အိၣ်ဝဲဒၣ်အါမး တကးဒံးဘၣ်န့ၣ်နီၤ, ဒ်သိး apartment သ့ၣ်ဒၣ်လဲာ်နီၤ, ပှၤငါအိၣ်ဝဲဒၣ်, ငါအိၣ်ဝဲဒၣ်ဝံၤဘျီဒ်န့ၣ်နီၤ, အသီ 30, sorry, ဒ်သိးပှၤတဂၤန့ၣ် ငါအိၣ်ဝဲဒၣ် apartment တဖျၢၣ်န့ၣ်နီၤ, 6 လါမ့ၢ်ဧါ, အိၣ်ဝဲဒၣ် 6 လါပှဲၤထီၣ်လံဘျီဒ်န့ၣ် lease နီၤ, စးဆိတဘ့ၣ်န့ၣ် အ date လၢာ်လံ ဒီးကစဲးအိၣ်ဝဲဒၣ်လၢ apartment တဖျၢၣ်ဝဲန့ၣ်, ဖဲန့ၣ်န့ၣ် apartment ကစၢ်ဒၣ်ဝဲန့ၣ်နီၤ, file ဝဲဒၣ် eviction notice န့ၣ်ဒံးဧါ, တန့ၢ်လၢၤဘၣ်. ခီဖျိလၢ eviction notice နီၤ, စံးတၢ်န့ၣ် တၢ်နီၣ်စံၣ်လီၤနၤလၢ apartment န့ၣ်နီၤ, ဟံၣ်ကစၢ်ဒၣ်ဝဲန့ၣ် မၤဝဲဒၣ်န့ၢ်ဒၣ်ထဲလီၤလၢ ဖဲလၢ နဆိးဃာ်ဒၣ်စးဆိအဆၢကတီၢ်လီၤမ့ၢ်နီၤ. စးဆိမ့ၢ်တအိၣ်လၢၤဘၣ်န့ၣ် နမ့ၢ်အိၣ်ဝဲဒၣ်လၢ apartment နီၤ, ပှၤမ့ၢ်ဟဲအိၣ်ဝဲဒၣ်တဂၤဂၤမ့ၢ် ပှၤတဂၤန့ၣ် စးဆိတအိၣ်လၢၤဘၣ် အိၣ်ဝဲဒၣ်မ့ၢ်တလၢအသီ 30 န့ၣ် apartment ကစၢ်ဒၣ်လဲာ် နီၣ်စံၣ်လီၤဝဲဒၣ်တန့ၢ်ဘၣ် ကဲထီၣ်ဝဲဒၣ်ဒ်န့ၣ်နီၤ. လၢတၢ်န့ၣ်အဃိဒီပုၢ်ဝဲၢ်နီၤ, သုကပလီၢ်သုသးနီၤ, မ့ၢ်သုသမူသကိးမ့ၢ်ဂ့ၤ, သုဒံၣ်သုဖိမ့ၢ်ဟဲက့ၤကိးအသကိး မ့ၢ်တစံၣ်လီၤတဟးထီၣ်လၢၤဘၣ် နနီၣ်စံၣ်လီၤတန့ၢ်လၢၤဘၣ်, တၢ်ဒ်န့ၣ်ကဲထီၣ်သ့. ဒီးအဂၤတမံၤန့ၣ်နီၤ, ဟံၣ်အိၣ်ဝဲဒၣ်တနီၤနီၤ, လၢ Chicago ဒၣ်ဝဲမ့ၢ်နီၤ, ယဖးဝဲဒၣ် ဟံၣ်ဆၢန့ၣ်နီၤ, ဒ်သိးအကစၢ်တအိၣ်ဝဲဒၣ်ဘၣ်နီၤ, အကစၢ်တအိၣ်ဘၣ်လၢတၢ်ဂ့ၢ်အါမံၤနီၤ, မ့ၢ်အကစၢ်လဲၤတၢ်က့ၤတၢ် မ့တမ့ၢ်ဒၣ် အဟံၣ်အိၣ်ခံဖျၢၣ်သၢဖျၢၣ်အဃိန့ၣ် အတအိၣ်ဝဲဒၣ်တဖျၢၣ်န့ၣ်ဘၣ် တစိၤတလီၢ်ကန့ၣ်, ဒီးတၢ်စံးဝဲဒၣ် squatters နီၤ, ဟဲနုာ်လီၤအိၣ်ဝဲဒၣ်နီၤ, ပှၤဟဲဘၢၣ်ဖျိဒီးဟဲဆီတလဲဝဲဒၣ်တီၤ ဟဲနုာ်လီၤအိၣ်ဝဲဒၣ်, ဒီးတုၤမ့ၢ်လၢဟံၣ်ကစၢ်သ့ၣ်ညါဝဲဒၣ်နီၤ, လၢတဘျုးလါဝံၤအလီၢ်ခံန့ၣ် ဟံၣ်ကစၢ်နီၣ်စံၣ်လီၤဝဲဒၣ်တန့ၢ်လၢၤဘၣ်, ကိးပလဲဒၣ်လဲာ်တန့ၢ်ဘၣ်နီၤ, ဘၣ်ဆၣ်ဒီးနီၤ ကျဲအိၣ်ဝဲဒၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ, နကဘၣ်ဝဲန့ၣ် နီၣ်စံၣ်လီၤဝဲဒၣ်ဒ်လဲၣ်နီၤ, ဒီးယဟ့ၣ်ဝဲဒၣ်အဒိနီၤ, အဒိတခါအံၤကဲအနီၢ်ကီၢ်စ့ၢ်ကီးလီၤနီၤ, ပှၤတဂၤန့ၣ် အမိၢ်နီၤ, အဝဲအမိၢ်အိၣ်ဝဲဒၣ်ဘျီဒ်န့ၣ်, အမိၢ်န့ၣ် အဟံၣ်တဖျၢၣ်န့ၣ် အသကိးတဝဲန့ၣ် ဟဲထီၣ်အိၣ်ဒီးဝဲဒၣ်နီၤ, အသကိးန့ၣ် ဟဲထီၣ်အိၣ်ဝဲဒၣ်, ဟဲထီၣ်အိၣ်ဝဲဒၣ်ဝံၤအီၤဒ်န့ၣ်နီၤ, တစံၣ်လီၤလၢၤဝဲဘၣ်, တစံၣ်လီၤလၢၤဘၣ်, ဘျီဒ်န့ၣ် လီၤဂာ်ဒ်သိး Daniel case မုၢ်ကၢဒီး အမိၢ်န့ၣ်နီၣ်စံၣ်လီၤဝဲဒၣ်တန့ၢ်စ့ၢ်ကီးဘၣ်နီၤ, ဒီးပှၤတဒူၣ်န့ၣ်နီၤ, ပှၤနီၣ်စံၣ်လီၤတန့ၢ်လၢၤဘၣ်နီၤ, ထီၣ်အိၣ်ပှၤဟံၣ်နီၤ, ဖဲန့ၣ်န့ၣ်နီၤ အဝဲသ့ၣ်ကိးဝဲဒၣ်လၢ squatter rights မ့ၢ်နီၤ, ပှၤလၢအထီၣ်အိၣ်ကၢ်န့ၣ် အ right အိၣ်ကဒီးနီၤ. ဒီးဖဲန့ၣ်န့ၣ် သးပှၢ်မုၣ်တဂၤန့ၣ် အဖိခွါတဝဲန့ၣ်နီၤ အဝဲမၤဝဲဒၣ်ဒ်လဲၣ်နီၤ, အဝဲအီၤဒ်န့ၣ် အိၣ်ဟံၣ်လီၤဆီမး, ဘျီဒ်န့ၣ်နီၤ အဝဲမၢဝဲဒၣ် အမိၢ် sign လီၤန့ၢ်ဝဲဒၣ်စာချုပ်နီၤ, စံးတၢ်န့ၣ် အဝဲ sign ဝဲဒၣ်စာချုပ်ဒီးအမိၢ်အဟံၣ်တဖျၢၣ်တဝဲနီၤ, ကဲထီၣ်ဝဲဒၣ်ဒ်သိးအဝဲငါဝဲဒၣ်အမိၢ်အဟံၣ်နီၤ sign လီၤဝဲဒၣ်, မ့ၢ်ဝံၤန့ၣ်နီၤ အဝဲလဲၤဝဲဒၣ်န့ၣ် ကွၢ်စူၣ်ဝဲဒၣ် ပှၤလၢဟဲထီၣ်အိၣ်န့ၢ်ဆူၣ်ဝဲဒၣ်အမိၢ်အဟံၣ်တဒူၣ်လၢ အတစံၣ်လီၤဟးဘၣ်နီၤ, ကွၢ်စူၣ်ဝဲဒၣ် အတၢ်လဲၤတၢ်က့ၤတၢ်လၢဖဲလဲၣ်ဘျီလဲၣ်မ့ၢ်နီၤ. ဒီးဖဲလၢပှၤတဒူၣ်န့ၣ်နီၤ စံၣ်လီၤဟးနီၤ လဲၤတၢ်မၤလဲၤဖဲလဲၣ်အဆၢကတီၢ်န့ၣ် အဝဲလဲၤဃဲးလီၤကွံာ်ဝဲဒၣ်သီၣ်ခွဲး, ဘျီန့ၣ်ထီထီၣ်ဝဲဒၣ်သီၣ်ခွဲးလၢအသီတဝဲ, တကးဒံးဘၣ်န့ၣ် အဝဲထီထီၣ်ဝဲဒၣ် camera ဒီးအဝဲအိၣ်စ့ၢ်ကီးဝဲဒၣ်စာချုပ်တဘ့ၣ်နီၤ. ဘျီဒ်န့ၣ်နီၤ တုၤမ့ၢ်လၢပှၤတဒူၣ်ဟဲက့ၤအီၤန့ၣ် ပှၤတဒူၣ်တဲဒၣ် အၢနီၤ နထီတလဲဝဲဒၣ်ယသီၣ်တန့ၢ်ဘၣ်နီၤ, ယအိၣ်ဝဲဒၣ်လၢတၢ်လီၢ်ဖဲအံၤန့ၣ်ဖးယံာ်လံ, ယအိၣ်ဝဲဒၣ်ဒီး squatter rights နီၢ်စံၣ်လီၤသးတန့ၢ်ဘၣ်. ဖဲန့ၣ်န့ၣ် အဝဲတဲဒၣ် okay နီၤ နစာချုပ်တအိၣ်ဝဲဒၣ်ဒီးဟံၣ်တဖျၢၣ်အံၤဘၣ်နီၤ, အဃိသတးန့ၣ် နတဘၣ်ထွဲဒီးဟံၣ်တဖျၢၣ်ဘၣ်, ယဲယအိၣ်ဒီးစာချုပ်ဒီးဟံၣ်တဖျၢၣ်အံၤ, ခံမံၤတမံၤန့ၣ်နီၤ နသီၣ်ခွဲးတအိၣ်ဘၣ်, သၢမံၤတမံၤန့ၣ်နီၤ camera အိၣ်ဝးဝး, နမ့ၢ်ဘၢၣ်ဖျိဘၣ်ဖုးယဟံၣ်န့ၣ် ဘၢၣ်ဖျိအီၤ, နမ့ၢ်ဘၢၣ်ဖျိန့ၣ် ယကိးပလံးဒီး ပလံးကဖီၣ်နၤလၢနဘၢၣ်ဖျိဝဲဒၣ်ပှၤဂၤဟံၣ်. ဖဲန့ၣ်န့ၣ် squatter တဒူၣ်န့ၣ် မၤဝဲဒၣ်တဘၣ်လၢၤနီတမံၤဘၣ်, ဒီးအဝဲတၢၤလီၤန့ၢ်ဝဲဒၣ်တၢ်ဖိတၢ်လံၤဒီး squatter တဒူၣ်န့ၣ်နီၤ က့ၤကၠီၣ်က့ၤဝဲဒၣ်အကစၢ်တၢ်ဖိတၢ်လံၤ ဒ်န့ၣ်ကဲထီၣ်ဝဲဒၣ်နီၤ. အဃိန့ၣ် ဒီပုၢ်ဝဲၢ်ကျဲဝဲဒၣ်ခံဘိနီၤ, တၢတဘိန့ၣ်တိၢ်နီၣ်ဃာ်နီၤ, တဘၣ်ပျဲပှၤဟဲထီၣ်အိၣ်လၢနဟံၣ်နဃီလၢစာချုပ်တအိၣ်ဘၣ်တဂ့ၤ, တမူသကိးဒၣ်လဲာ်န့ၣ် ပှၤအိၣ်ဝဲဒၣ်တနီၤအတၢ်သ့ၣ်ညါနၢ်ပၢၢ်တအိၣ်ဘၣ်. ဖဲလၢနသးကညီၤနမၤစၢၤအီၤအခါန့ၣ် အဝဲဟံးန့ၢ်တၢ်ခွဲးတၢ်ယာ်လၢနဖီခိၣ်သ့. အဃိသတးန့ၣ် တၢတထံၣ်နီၤ နဒံၣ်နဖိအသကိးမ့ၢ်ဂ့ၤနီၤ ပတဲတဘၣ်ဘၣ်နီၤ, တဘျီတခီၣ်အဒိနီၤ ယအိၣ်ဒီးယဖိခွါနီၤ အသကိးနီၤ လၢအကဲတၢ်ဖးသူတၢ်ဖးဝါ ဟဲမံလၢဟံၣ်မ့ၢ်ဝံၤ ကဟဲက့ၤကိးဒီးအသကိးအါထီၣ်နီၤ, ဘျီန့ၣ် ဟဲနုာ်ထီၣ်က့ၤထီၣ် နုာ်လီၤက့ၤထီၣ်အိၣ်ဒီးလါဝဲန့ၣ် နီၢ်စံၣ်လီၤတန့ၢ်လၢၤဘၣ်, ကဲထီၣ်ကန့ၣ်သ့ၣ် ကဲထီၣ်ဝဲဒၣ်သ့မ့ၢ်ဧါနီၤ. အဃိသတးန့ၣ် ပလီၢ်သုသးတၢတထံၣ်န့ၣ် တဘၣ်ပျဲတူၢ်လိာ်ကြီဝဲဒၣ်ပှၤလၢနဟံၣ်တဂ့ၤ, မ့တမ့ၢ်လၢန sign လီၤဝဲဒၣ်စာချုပ်မူမူနီၤဘၣ်ဒၣ်, တဘၣ်တူၢ်လိာ်ကြီဝဲဒၣ်ပှၤလၢနဟံၣ်နဃီတဂ့ၤ. ခံထံၣ်တထံၣ်န့ၣ် နမ့ၢ်ဟးတၢ်က့ၤတၢ်လဲၤတၢ်က့ၤတၢ်ဘၣ်ဖုး အဒိနအိၣ်ဝဲဒၣ်ဒီးဟံၣ်တဖျၢၣ်မ့ၢ်ဧါနီၤ, ဒီးနဟံၣ်ဖိဃီဖိတဒူၣ်န့ၣ်နီၤ နကက့ၤလီၤဝဲဒၣ်လၢယိၤကီၢ်ခံလါနီၤ, မၤလီၤတံၢ်ဝဲဒၣ်လၢနလဲၤဝဲဒၣ်လၢပလံးရူနီၤ လၢ city office မ့ၢ်ဂ့ၤ ဒီးန file ဝဲဒၣ်နီၤ do not trespass နီၤ, နမ့ၢ်ပတံထီၣ်ဃာ်ဝဲဒၣ် do not trespass စံးတၢ်န့ၣ် တဘၣ်ဟဲနုာ်လီၤတဂ့ၤမ့ၢ်နီၤ, လံာ်တခါန့ၣ်နီၤ တုၤလၢလါလၢနကဟဲက့ၤအဂီၤဒီး နမ့ၢ်ပာ်လီၤဒီး ပှၤမ့ၢ်ဟဲထီၣ်အိၣ်ဘၣ်ဖုးတဂၤဂၤန့ၣ် နမ့ၢ်ဟဲက့ၤထံၣ်အီၤန့ၣ် နကိးပလံးအီၤ ပလံးဟဲတွံၢ်လီၤအဝဲသ့ၣ်န့ၣ်မ့ၢ်နီၤ. အဃိသတးန့ၣ် မၤလီၤတံၢ်ဝဲဒၣ်လၢ နမ့ၢ်ကလဲၤတၢ်က့ၤတၢ်ဘၣ်ဖုးန့ၣ် နဟံၣ်တဝဲန့ၣ် တဘၣ်ပာ်တ့ၢ်ခီလီတဂ့ၤ, လဲၤတီထီၣ်ဃာ်ဝဲဒၣ်နီၤ do not trespass အဝဲန့ၣ် ပတံထီၣ်ဃာ်ဝဲဒၣ်တၢ်တခါန့ၣ်နီၤ, ဒီးနကန့ၢ်ဘၣ် sign ဒီးနကပာ်လီၤလၢနဟံၣ်မဲာ်ညါစ့ၢ်ကီးနီၤ. ဒီးဒီပုၢ်ဝဲၢ်နကသံကွၢ်ယၤ မ့မ့ၢ်လၢမုၢ်ဆါခီပလဲၤတၢ်မၤပှၤဟဲထီၣ်လၢပဟံၣ် တၢ်ကန့ၣ်မ့ၢ်အိၣ်ဟီဒ်န့ၣ်နီၤ ကဲဒၣ်နကိးပလံးသ့လီၤ တၢ်ခါန့ၣ်အီၤဒ် trespassing မ့ၢ်နီၤ. အဃိသတးန့ၣ် မုၢ်မဆါတနံၤညါအံၤ ဒိးသန့ၤသးလၢနအိၣ်တၢ်လီၢ်တၢ်ကျဲနီၤ, နမ့ၢ်သ့ၣ်ညါလၢတၢ်ဘံၣ်တၢ်ဘၢတအိၣ်ဘၣ်အီၤဒ်န့ၣ်နီၤ ထီထီၣ်ဃာ်ပှၤဒီး camera သ့ၣ်မတၤသ့ၣ်မ့ၢ်နီၤ, ဒ်သိးတၢ်ဒ်န့ၣ်သုတကဲထီၣ်ဝဲဒၣ်တဂ့ၤနီၤ. အဃိန့ၣ် ဒီပုၢ်ဝဲၢ်နီၤ ယဆၢမုၢ်လၢ်လၢတၢ်ဝဲအံၤန့ၣ် ကကဲဝဲဒၣ် information တခါလၢကကဲဘျုးလၢနဂီၢ်, ဒ်သိးနကပလီၢ်သူၣ်ပလီၢ်သးဒီးတၢ်ဝဲအံၤန့ၣ် သုတကဲထီၣ်ဒီးနၤတဂ့ၤ. ဘၣ်မနုၤဃိလဲၣ်နီၤ လၢ squatters နီၤ ပှၤလၢဟးနုာ်လီၤထီၣ်အိၣ်ကြီပှၤဟံၣ်ဒံးသ့ၣ်တဖၣ်လၢ ပှၤနီၢ်စံၣ်လီၤတန့ၢ်လၢၤဘၣ်နီၤ, ပှၤဒ်န့ၣ်သ့ၣ်တဖၣ်အဃိန့ၣ် ပှၤဟံၣ်ဟးဂီၤဃီဟးဂီၤန့ၣ်အိၣ်ဝဲဒၣ်, ဟံၣ်ကစၢ်ကဲထီၣ် homeless အိၣ်ဝဲဒၣ်, ဟံၣ်ကစၢ်တဝဲန့ၣ် ဘၣ်ဂဲၤလိာ်က့ၤနီၤ, ဘၣ်ငါဒီး lawyer နီၤ, ဘၣ်လဲၤကိးဒီးပလံးဒီး တၢ်ဖံးတၢ်မၤအါထီၣ်လၢအဝဲသ့ၣ်အဃိန့ၣ်အိၣ်ဝဲဒၣ်နီၤ. အဃိန့ၣ် ဒီပုၢ်ဝဲၢ်နီၤ သုဒိကနၣ်ဒီးမ့ၢ်ကဲဘျုးန့ၣ် share စ့ၢ်ကီးနီၤ, ဒီးဟ့ၣ်ခီဟ့ၣ်နီၤလၢပှၤဂၤဒ်သိးကသ့ၣ်ညါဘၣ်ဝဲနီၤ, လီၤဆီဒၣ်တၢ်ပှၤလၢပှ့ၤဟံၣ်သ့ၣ်တဖၣ်နီၤ. ဘျီဒ်န့ၣ် သုမ့ၢ်တ subscribe ဘၣ်ဒ် channel ဘၣ်န့ၣ် subscribe ဘၣ်ခဲအံၤန့ၣ်တက့ၢ်နီၤ, တၢ်ဘျုးကိးဂၤဒဲး.